ကဝီၤညါအံၤဒီး ဖုယီၢ်ဒုးတနွံတဘျီ ဟဲဘါယွၤဘျီညါအံၤ ဟ့ၣ်လီၤသးတပှၢ်မၤလိဒီးလံာ်စီဆှံလၢ မုၢ်ဃုနံၤ တခိၣ်မၤအိၣ်လဲၣ်လီၤဘီ ကီ မ့ၢ်ဝဲလဲၣ် တဟးဃုဘျဲၣ်ဒီး လၢပှၤကိးလူၢ်န့ၣ်ဒီး လၢ ယပျဲၢ်ဟံၣ်န့ၣ် တၢ်မၤ ဘၣ်မၤဒ်လဲၣ် ကအီၣ်မ့ၤလၢၤဘၣ် အီၣ်မ့ၤ အီၣ်မ့ၤဘိကွၢ် အီၣ်လၢပဝဲတဂၤဒီး ဖိပဒံၣ်အိၣ်ဒံးဒီး လၢဟံၣ်လၢဃီ ပျၢၢ်ဂၤ ကဲ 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 လဲၤဟးဖးဒိၣ် လဲၤဟးကီး ဖုယီၢ်ဟးကိးဘါယွၤ အနူ အနူ အနူဒဲး ဟဲမးဒိၣ်ဘၣ် ပှၤမၤဖုးလၢပှၤန့ၣ် ဖုးဒၣ်လၢတၢ်ပလၢ်တဂၤမး ကဲ ကျဲဖးဒ့ခံဘိ ပှၤထံၣ်ဘၣ်လၢ YouTube လၢာ်လံ နကလဲၤဖဲလဲၣ်တဘိလဲၣ် လၢန့ၣ်တဘိ လဲၤက့ၢ် ဝဲကၠိ ဝဲဘၣ် ဟးကိးဝဲတလံလၢယကဝီၤညါ လဲၤလီၤ ဝဲဆံးခိၣ် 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 ဝဲသုးခိၣ်ဧါ ဆံးခိၣ် ဆံးခိၣ် ဖီတခါကွၢ်ကနၤလီၤန့ၣ် ပှၤ တၢ်ပှၤဆူယၤလဲၣ် ဟ့ၣ်ဒုးဆူယၤ လဲၤ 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 တၢ်တဘိဒီး မနုၤလဲၣ် အပျဲၢ် အဟး ခွံဝဲ ဟဲ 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 ကနၣ်ဒီး အဝဲဆူဘၣ်ဒ့လၣ်ဒၣ်အံၤ အဝဲဆူဘၣ်ဒ့လၣ် က့ၤကျီတဒ့ယဲၢ် ကက့ၤဆူလံ သွားတော့မယ် သွားတော့မယ် ချစ်ဦးရေ ရောက်ပြီ ရောက်ပြီ ဝဲ သးပှၢ် ယၤ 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 ပှၤဟးကိး ဝဲ ဝဲ ပှၤဂဲၤကဂဲၤငါငါ သးပှၢ်မုၣ်တအိၣ်မး လဲၤဧါ ချစ်ဦးရေ သွားတော့မယ်နော် အမွေရပှၢ်ဒီးဘဲကွၢ် ချစ်ဦးရေ ယောက္ခမသေမ ဝဲဒၣ် ဟဲ ဟဲ လဲၤ ဘၣ်ဟဲ လဲၤ ဟဲ လဲၤ လဲၤကလီၤ မၤကဲ မၤကဲဝဲ ဝဲဒၣ်ဘၣ်ပူၤဘၣ်ပျဲကရၣ် ဝဲလၢဂ့ၤ သရၣ်တဂၤအံၤတဲ စုကၢ်လံယၤခွါ ကၢ်လံယၤခွါ တၢ်ဆါဝီၤ တၢ်ဆါဝီၤနဘၣ် တၢ်ဆါဝီၤရၣ် တၢ်ဆါဝီၤ တၢ်ညါဂိၢ်နဘၣ် မ့မ့ၢ်တၢ်ညါဂိၢ်မး ပၢ်ကံ ပၢ်ကံ ဘၣ်လၢနလံၤအိၣ်တဆူၣ်ဧါ ဘၣ်နီတမံၤဘၣ် ပၢ်ကံ မ့မ့ၢ်တၢ်ဆါဝီၤ မ့မ့ၢ်တၢ်ဆါဝီၤ နဘၣ်အီကသံၣ်တၢ်ဆါဝီၤ မ့မ့ၢ်တၢ်ညါဂိၢ် နဘၣ်အီကသံၣ်တၢ်ညါဂိၢ်လီၤဒီး အဝဲတသ့ၣ်ညါလၢတၢ်ဆါဝီၤ အဝဲညီလီၤ အဝဲညီလီၤယၤန့ၣ်ယၤ ဘံးလဲၤကိၢ်မနုၤတကံဒီး ဘံးလဲၤကိၢ်တဝီ ညီဘူကသဲၣ်ဖးဝဲဒီး မ့ၢ် ကဘၣ်ဘျီလၢညါ ဟးဒံးတၢ်မဲာ်ညါကၠီ ကတဲနၤတကံ အလံၤအိၣ်တဆူၣ်ဘၣ်န့ၣ် ကွၢ်ဖိကနၤဒီး တကံတလၢဝဲ အအိၣ်တဆူၣ်ဘၣ်န့ၣ် ကွၢ်ဖိန့ၣ်ဘျါလီၤ အတက့ၢ်ဖိ အ့ၣ်စ့လီၤဝဲ တၢ်ကူးအါ တၢ်ချံၣ် ဖိသၣ်ခါဆါတကွၢ် တၢ်ကူးဝဲကူး တၢ်ကူးဝဲကကူးက့လီၤ မ့ၢ်ဘၣ် အဝဲတဖိဒါ အဝဲကၠီၤသဒါတၢ်နၤန့ၣ် မဟါဒၣ်အိၣ်တဆူၣ်ဘၣ်က့လီၤ ဒုးအီလီၤကသံၣ် အဝဲတၢ်ညၣ်အိၣ်ခါ ဘၣ်ခွါနၢ် မ့ၢ်ဆဲးသိနၢ်ကုမ့ၢ်နဆဲးလီၤမ့ၢ် ဝဲနၢ်ကုညီညါဒီး ဖဲတရီန့ၣ် မုၢ်ဂၤစၢၤယီၢ်လၢအဝဲဆဲးပာ်လီၤဘၣ်ယၤ တြီၤဘၣ်လၢတၢ်အီၣ်မံၤလီၤ အတြီၤမဲာ်ညါ ပူၤန့ၣ်လီၤ တြီၤမဲာ်ညါ တဲဘၣ်အဝဲဆဲးပာ်သ့ၣ်နၢ်ကုဒ်ယဟဲက့ၤပာ်အိၣ်ဝဲဒ်အစုနၢ အတၢ်ဆါတီယၤဒီး တူၢ်ဘၣ် တုၤလၢတူၢ်ဝဲဆါဘျီ နနၢ်ကုတကပၤ နတူၢ်ဘၣ်လၢတီတီအပူၤဃၢၤအံၤဖဲအံၤ လါဒိၣ်ထူဆဲယိဒီး အဝဲ တမံၤလၢာ်တဂၤ တမ့ၢ်တၢ်ခွါဘၣ်လၢအဝဲတဂၤ ဖိသၣ်ခါဆူၣ်က့တအီၣ်ဒၣ်ဘိ ဖိတၢ်န့ၣ်ဘၣ်ဆိလၢယၤ တနွံတက့ၢ် လၢ ပှၤအီၣ်တပှၢ်တဂ့ၤလီၤ ယူၢ်ထံ ယူၢ်ထံယၤန့ၣ် စံၣ်တၢ်စံၣ်တၢ်ဘျီအဝဲ တၢ်ခါန့ၣ် မၤတၢ်ဝဲလီၤ, မၤလီၤ, ဒီးနပာ်ဖဲန့ၣ် ပှၤဟဲစကဲးနီၤဝဲ, ထါချံ, ထါချံ, တနံၤညါအံၤဘၣ်က့ၤကၠီအါ အိၣ်တဂၤလၢမုၣ်ကနီၤပှၢ်, ဟဲဒီးလၢဝဲဟံၣ်ဖျၢၣ်ဒီး ဖုယီၢ်ဟးဒီးဝဲဟံၣ်, ဝဲဒ်မး, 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 ဒီးအိၣ်ကၠိလၢ ဝဲဆီလိာ်လဲၤဆှၢဝဲခိၣ်သၢဖျၢၣ်လီၤ, စီၤဖိမုၢ်ဧါ, လၢပှဲၤဒီးလၢဆဲးဝဲလၢ ကဲအူမး, အီၣ်မ့ၤဒ်န့ၣ်, ဆ့ၣ်နီၤကွၢ်တဂ့ၤ အမဲာ်ဆှးလီၤ နအီၣ်မ့ၤန့ၣ်, မၤရယၤမိၢ်တလီၤဂာ် မၤရယၤပၢ်ဘၣ် မၤရယၤမိၢ်မဲာ်ဆှး ဟးက့ၤ, ဟးက့ၤ, ကါဖဲအိၣ်ထံချီတအိၣ်, တၢ်ဖလၢ်, အဝဲတ့ၢ်အဘိလီၤ, န့ၣ်န့ၣ်ဒီဒူၣ်, လၢအဂီၤန့ၣ်ဟံးန့ၢ်ပၢ်ယံၤ, ဒီးနကၠီၤတၢ်န့ၣ် တမ့ၢ်မး, မ့ၢ်ဘၣ်အီၣ်သးဝံၤလံတၢ်န့ၣ်, ဒီးပှၤအီၣ်တကဲဃိဒီးပှၤဝဲ, နကၠီၤဝဲထံနီၤဘျၢၣ်ဖဲလဲၣ်, ဒီးကီၢ်ဖဲနီၤဘျီယဲ, မၤရယၤမိၢ်နံၤယါ, နဲနမံၤယါလဲၣ်, နဲနနံၤယါလဲၣ်, ကလၢနံၤမၤလၢမၤရိယ့အီၤ, မၤလၢတဂ့ၤ, နအ့ၣ်တန့ၢ်ဘၣ်, ထံချီကလးလံဧါ, ထံအါလၢ, ထံအါယၤ, မၤ, မၤရ့ရ့ယၤ, မၤရ့ယၤမိၢ်နံၤယါလဲၣ်, အိၣ်, ယီၢ်လီၤဘၣ်ပတဲကူ, ကဲ ဖုယီၢ်ဟဲအီၣ်ကီၢ်ဖဲလၢဝဲဟံၣ်, ဖုယီၢ်ဟဲအီၣ်ကီၢ်ဖဲဝဲဟံၣ်ဒီး, အီၣ်တဝံၣ်ဘၣ်ဖု, ထံချီကၠီကိၢ်နီတကဲဒီးခီမုၢ်, စီၤဘံၣ်ဟဲလံ စီၤဘံၣ်, ကိးဝဲစီၤဘံၣ် ပာ်လီၤနတၢ်ဒံး, ဝဲစီၤဘံၣ်, အီၣ်ယၤ, ဝဲဘံၣ်, ဝဲဘံၣ်, လဲၤလံဧါဘံၣ်, စီၤစူၤအတၢ်န့ၣ် ထံချီအိၣ်ယၤ, အီၣ်ဃီ, အီၣ်ဝံၤ, အီၣ်ဝံၤ, ကိၢ်ဘၣ်ဆိပူၤလဲၣ်လီၤ. တကိၢ်နီတစဲးဒီးဝဲဒၣ် ဆိသးကိၢ်လံဒီး ယဆီၣ်လီၤဝဲဒၣ်ဒီး, တၢ်ဝဲဒိကိၢ်ထီၣ်န့ၣ်မုၢ်ကဒီး, တကိၢ်ဘၣ်န့ၣ် ပအီၣ်သ့မ့ၢ်ပလဲၤတခွဲးညၣ်န့ၣ်မး ထံချီတအိၣ်ဒီး, ပဒၢနုာ်လၢယသးပူၤပူၤ ပတရူးတရူးတရူး ပအီၣ်ယါန့ၣ် ဝံၣ်ပှၢ် တၢ်ဂၤန့ၣ်, ဝါ, စဲးကဲးခိၣ်သီၣ်, ပတဲမၤတၢ်န့ၣ်, လၢပလဲၤမဲာ်ညါဝဲဖီၣ်, ပလဲၤတဖီၣ်မး, ပှၤလၢဘၣ်သးဖီၣ်ဝဲန့ၣ် ဖီၣ်ဝဲလၢ လၢတဘၣ်သးဖီၣ်ဝဲတဖီၣ်ဝဲဘၣ်, ပလံာ်ရၢ, ထိၣ်တဘ့ၣ်ဒုးမ့ၢ်ခးဒုး, မုၢ်ခါတ့ၢ်န့ၣ်, အဖီန့ၣ် စကဲးန့ၣ် သီပျီဒုး မ့ၢ်က့တအိၣ်န့ၣ် ခံကိၢ်န့ၣ် ဝဲ ဖီဝံၤန့ၣ် ပျၢ်ဝဲညါလီၤ, ကဲဝဲကဲပျၢ်ဝဲညါလီၤ, အရကံနံၤဟဲယၤ, အရကံနံၤမ့ၢ်ကီး, တၢ်တ့အီၣ်ဝဲဒီးပလဲၤ, တဲဒီးပှၤ, မၤရယၤမိၢ်နံၤ, လဲၤလံအီၤ, ခွါသၢအီၣ်ဒူၣ်မး, ခွါယသၢ, ဖုယီၢ်ဟးရီပှၤဟံၣ် လဲၤဒီးလၢန့ၣ်ဖျၢၣ်ဒီးလံ, ဖုယီၢ်ဟးကိးတၢ်လံ, မ့ၢ်ကအီၣ်ဝဲကိးဖဲလံဧါတဲဘၣ်, လဲၤလီၤကွၢ်, ဖုယီၢ်ဝၣ်လီၤဒီးဖဲယၤ, တၢ်အုးအိၣ်ဖဲလီၤ, မနၤ တၢ်ဂ့ၢ်ပှၢ်ဒ်လဲၣ်, အိၣ်ဂၢၢ်အိၣ်ကျၢၤ အိၣ်ဂၢၢ်ဆိးကျၢၤ အိၣ်ဂၢၢ်အိၣ်ကျၢၤ, အိၣ်မ့ၢ်မုာ်ဘၣ် အိၣ်မ့ၢ်မုာ် အိၣ်မ့ၢ်ဆိကအိၣ်လီၤ, ဘၣ်လံမ့ၢ်အိၣ်လံ, တၢ်ကၠိအမံၤညါ, ကၠီထူဘံ, ကၠီထူဂံ, ကၠီထူဂံ နဟံၣ်ဘျဲၣ်လၢလီၤပီယၢၤ, ထူဘံ, ထီလဲၤဟံၣ်က, ဟဲဟံၣ်ဖဒါ, ဟံၣ်ဘျဲၣ်နၤတၢ်နၤ နဲနခါက့ၤတံၢ် က့ၤတံၢ်ခဲမူလီၤ, တ့ဘၣ်, တန့ၢ်ဘၣ်, က့ၤဝဲတၢ်ဒိးတၢ်ဖးခိၣ်လိာ်ယၤ, တနၤ, ပဖျါလၢ, ပငၢတၢ်ဒိးတၢ်တုၤလဲၣ်, တ့လီၤခီၣ်, တ့လီၤန့ၣ်အိၣ်လီၤ, စီၤကၠိဝဲ, မ့ၢ်တၢ်မၤစၢၤ, မ့ၢ်တနံၤညီဘၣ်ဘၣ်စီၤကၠိ, န့ၢ်ဘၣ်, ကစၢ်ကုၢ်ယပူၤလီၤ, ဝဲပဖိဂၤအါနၤဘၣ်ကုၢ်တဂၤဒီးမၤတ့ၢ်, ဖိဂၤအါ, တၢ်နခံချ့, နခံချ့နဖိအါဝဲ, နခံဝဲယၤ, အိၣ် သရၣ်နကျဲၤလၢ်, အိၣ်တၢ်အုးဖးတံၢ်လၢလီၤ, ကွၢ်လီၤဂီၤ, နကလီၤနၤအံၤ, ဘီသိၣ်ညၣ်လီၤ, ကွၢ်လီၤကစၢ်မဲာ် တၢ်န့ၣ်ပှၤပိာ်မုၣ်အတၢ်မၤ, တၢ်လီၤဆီမဲာ်ခံလီၤ, အိၣ်တၢ်အုးဘၣ်ကစၢ်လီၤဝဲလၢက့ခံထံ, ကစံဟးအိၣ်တလံမနုၤဝဲ, တၢ်အိၣ်တၢ်ယၢၤ, အီၣ်က့ခံထံန့ၣ်ဒိၣ်မး ပှၤတၢ်နၤန့ၣ်, ဝဲဒၣ်ခါဒိၣ်မးလီၤ, အဂၤတၢ်ကယဲၢ်မး, အဝဲကၢ် အခုဘ့ၣ် ပှၤမၤနီၣ်ဂၤ, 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 ပှၤမၤနီၣ်ဂၤနီၣ် ပတကးဘၢ, ကွၢ်တၢ်ခိၣ်, နယီၢ်ဒ်ယီၢ်ဒါလီၤမးဒီး, ပှၤမၤနီၣ်ဂၤ, နပၢၢ်လံ, ကွၢ်ဖျါမး, အမဲာ်သၣ်လီၤတီၤ, နဲနတကွဲးနီၣ်ယၤ, ကွဲးတဘၣ်ဘၣ်သနာ် ပကွဲးဝံၤလံပှၤကညီတဘၣ်ဘၣ်ဒီး ပတဲသုဒီး, ဒီးနတဲပှၤကညီဘၣ်ဒီး, တဲပှၤကညီဘၣ်ဒီး, ဖးဘၣ်နၤကွဲးကဒီးတဘၣ်ဘၣ်, ဖးနၤဘၣ်ဖဲလဲၣ်ဝဲ, ဖးယၤမံၤလီၤ, ဖးနၤဘၣ်ဖဲလဲၣ်ဘၣ်, အဝဲဟ့ၣ်လီၤတဟါတဘ့ၣ်တဟါတဘ့ၣ်ယၤ, ပယီၤန့ၣ်ဘျုးဘ့ၣ်လံ, တနံၣ်မ့ၢ်ပှဲၤထီၣ်ကကန့ၣ်, အီၣ်ဆူယၤလံ, ဝဲကွဲးလီၤလၢ, ဝဲကွဲးဃာ်နီၣ်ဧါ, ကလီၤစွဲ, ကလီၤစွဲ, ပှၤတၢ်နကဖးလံဒ်ဒီး, နဖးဘၣ်မ့ၢ်နကွဲးတဘၣ်ယၤ, ပှၤလၢအတလဲၤဘၣ်ဝဲ, ကလီၤမး, ညါကသီၣ်လီၤ, ပှၤတၢ်လဲၤဆ့ကၤသီၣ်ဒိၣ်လီၤ ဒ့မုၣ်မ့ၢ်, နလဲၤပာ်သ့ဆ့ကၤဂၤဟံၣ်ဖိကလီၤပှီၢ်သီၣ်ဂုၤဂၤဂုၤဂၤ, မဟါကဟု ယသးကစၢ်, ယသးကစၢ်, စီၤအ့ပြ့, စီၤအ့ပြ့, စီၤအ့ပျး, စီၤအ့ပျး, စီၤအ့ပြးအဂ့ၢ်န့ၣ်မး, မ့ၢ်အအိၣ်ဒံးဖဲလဲၣ်တတီၤဖဲလဲၣ်တတီၤ, စီၤအ့ပြ့ပြး, စီၤအ့ပြ့ပြး, စီၤအ့, ကလဲၣ်ခီလဲၣ်ဒၣ်, စီၤအ့ပြး, အ့ပြ့ပြး, စီၤအ့ပြးပြး, တၢ်ဂ့ၢ်, ခရံာ်မ့ၢ်တၢ်အိၣ်ဖှိၣ်အခိၣ်တဲဝဲဒၣ်, ပှၤလၢလဲၤသူၣ်ထီၣ်တၢ်အိၣ်ဖှိၣ်မ့ၢ်ဝဲစီၤအ့ပြးပြးတၢ်ဂ့ၢ်တဲဝဲဒၣ်, ဂဲၤဆၢထၢၣ်က့ၤလၢတၢ်သံအဝဲကိာ် သုမၤလိလံာ်စီဆှံဒီးသုဟဲက့ၤကၢ် နၢ်, နၢ်, ဆါဆါ, နၢ်, ဒီး, အန့ၣ်ဒီးဘၣ်ကၢ်လိာ်သး, ပှၤဝဲမံၤလၢစီၤအ့ပြးပြးအိၣ်ယမနုၤလၢလံာ်စီဆှံလၢညါ, အဝဲ, ဟဲက့ၤပာ်တၢ်အိၣ်ဖှိၣ်ဝဲ, ညါတမံၤဧါ, မံၤလၢစီၤအ့ပြးပြး ယမံၤလၢ, အိၣ်ယၤ တၢ်ယီၤမံၤမး, တၢ်အိၣ်ဖှိၣ်အခိၣ်, တၢ်ယီၤန့ၣ်တၢ်အိၣ်ဖှိၣ်ခိၣ်ညါ, ပှၤမံၤလၢကစၢ်ခရံာ်မးအိၣ်ဒံးလီၤခဲအံၤ, ကီၢ်ချၢအိၣ်တဂၤ ပှၤကိးလၢကစၢ်ခရံာ် ကစၢ်ခရံာ်, ကိးန့ၢ်ဝဲလီၤ, ညါတမံၤဧါလၢ, ယမံၤကစၢ်ခရံာ်ယလီၤ, နမံၤယါလဲၣ်, ကစၢ်ခရံာ်အခိၣ်, နကိးန့ၣ်ဒီး နကိးနမံၤယါန့ၣ်, နကိးနမံၤယါန့ၣ်န့ၣ်, စ့ၢ်ကတံၤဧါ, လံာ်စီဆှံ, ယဲယကိးနၤတဘူၣ်ဘၣ်, ကစၢ်ခရံာ်တအီၣ်သတးတအီမီၤဒီး, နဟးဖၢပှၤ, တဲစိၤ အိၣ်လၢယအိၣ်လီၤ, ကွဲးနီၣ်ဝဲလံ, တၢ်န့ၣ်လၢမဟါတနံၤ, တုၤနၢဘၣ်လၢန, တုၤနၢန့ၣ်ကါ, မဟါကနတူယုၢ်လီၤ, တူဝဲလံယဲ, ပှၤတဂၤအံၤ, နပတဲဒၣ်တူယုၢ်လီၤ, အိၣ်တနွံ, စီၤစူၤဒီးမ့ၢ်လၢမၤမး, အိၣ်တနွံဖဲတၢ်မဲာ်ညါန့ၣ်, အဝဲတူၢ်ဘၣ်သ့နၢ်ကု တုၤလၢအစုကၢ်ဘျီ နၢ်ကုက့ၤမုၢ်နၤဘၣ်အိၣ်ယါ, ဆါ, အဝဲထီၣ်ဝဲဒ်ယဲ, မုၢ်ဂၤကဲယီၢ်လဲၣ်နၤလၢ ယတဲအီၤလၢမနုၤလဲၣ်ဘၣ်, ပှၤလဲၤခွဲးအီၤသလား, ဘၣ်အစုကၢ်တဘျီဝဲပနၢ်ကုယက့ၤမံမုၢ်နၤဃီ ယဖီၣ်လီၤအံၤမုၢ်မုၢ်မုၢ်, နက့ 20 နီၤ, ဟ့ၣ်ယၤတဂ့ၤ, ဟ့ၣ်ယၤတဂ့ၤ, တမၤဘၣ်, ကဝၢ်လီၤအပူၤ, ဝၢ်လီၤအပူၤဒံး, ပှၤတဂၤ, နဖိလၢ, သီၣ်မကၢန့ၣ်, တၢ်လၢတဲ, အပိာ်မုၣ်မ့ၢ်ပိာ်ခွါ, ပိာ်မုၣ်လၢပိာ်ခွါနဖိန့ၣ်, ဟ့ၣ်ဒုးအိၣ်ယၤနီၤ, နတယာ်ဘၣ်ဒံးအဖိပိာ်မုၣ်မ့ၢ်ပိာ်ခွါ, ကဲနကွၢ်လၢအမဲာ်သၣ်န့ၣ်, အမဲာ်သၣ်န့ၣ်အပိာ်မုၣ်လီၤ, မ့ၢ်ပိာ်မုၣ်ဒီး နအီၣ်ဘၣ်ကိၣ်တ့ၢ်ဝဲ, မ့မ့ၢ်ပိာ်ခွါနအီၣ်ဘၣ်ကိၣ်တ့ၢ်တခွး, ကိၣ်တ့ၢ်တခွးမၤကဲ, ခံခွး ခံခွးတကမၤနီၤ, တၢ်ကဟဲန့ၢ်ဝဲလီၤ, နမၤတဘၣ်ဘၣ်, အပိာ်မုၣ်ဖုယီၢ်ဝဲအဖိ 12 ဂၤညါ တၢ်တအိၣ်မူ, အတၢ်အိၣ်တ့ၢ်အိၣ်မူခွံဂၤ တကဝဲလီၤသးလဲၤကူၣ်ဒီး, ဒီးမ့ၢ်လၢ, လူၤဒွးန့ၢ်ယၤန့ၣ်သ့, ဟ့ၣ်လီၤယၤ မး, ဟ့ၣ်လီၤယၤလၢယၤ, ဖဲတၢ်ကဟ့ၣ်ယၤန့ၣ်, ဖဲတၢ်ကဟ့ၣ်ယၤန့ၣ် မၤခဲလၢာ်လီၤ, မၤလံ, မၤလံဒီးဆၢတိၢ်, ကမၤနီၣ်ဆၢတိၢ်, ကမၤနီၣ်ဆၢတိၢ်, ပျံၤဘိလံ, ဒီးဘၣ်သးထီၣ်တၢ်လီၢ်ဒၣ်ဒီး, နစိၤယါပူၤပူၤပၤပၤတဂ့ၤ တၢ်နအုၣ်ဘၣ်ယၤဆါကၢ, လဲၤဘၣ်လဲၤဘၣ်, ယကလဲၤလီၤလီၤ, အိၣ်ခိးဒံး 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 ဘ့ၣ်ဒီးဖျီၣ်ခံတၢ်ဝံၤဒံး, တၢ်အဝဲကတိၤလၢနီၤ အိၣ်ခိးဒံး အိၣ်ခိးဒံး ဘ့ၣ်ဒီးဖျီၣ်ခံတၢ်ဝံၤဒံး ဘၣ်ဃးသးလဲၣ်, တၢ်နီၢ်နီၢ်ဒိၣ်မး, ကဘၣ်ယွၤလဲၣ်, အမၤလၢအသးဘၣ်ဖှီၣ်ဧါ, ဝဲဒ့မုၣ်, ပှၤတဂၤ, လဲၤထီၣ်မံတဂ့ၤဧါ, လဲၤထီၣ်မံ, နီၢ်ဒိၣ်မ့ၢ်ဝဲလဲၣ်, နီၢ်လ့လီၤ တမ့ၢ်နီၢ်လ့လီၤ နီၢ်ဝါဒီး, မ့ၢ်နီၢ်မုၣ်လ့ယၤ, နီၢ်ဝါ, နီၢ်ဝါဒီး, နဆိကမိၣ်လၢနီၢ်မံနီၤ, နီၢ်မးဒီး ဆၢသးနီၢ်မံယၤနီၢ်ဒီး, ဟဲက့ၤဒံးယၤ, ကါဟဲတခိၣ်, ကါတခိၣ်ဟဲနီၤ, ဖဲအိၣ်ဖုယီၢ်, အိၣ်ဖုယီၢ်ကလဲၤလၢဘီကီးဧါ, ဘၣ်မီၢ်ကျဲနၤကလိၤ, တအီမီၢ်အီခွါ ကိးလီၤမံၤလၢကစၢ်ခရံာ်အီမီၢ်ဒီးကနၣ်ဘူၣ်ဘၣ် ယဲကိးနၣ်ဘူၣ်ဘၣ်, နမံၤယါလဲၣ်, သူၣ်ထံသးလၢပှၤဂီၢ်လီၤ, သူၣ်ထံသးလၢပှၤဂီၢ်လီၤ. စံးဖီယီၢ်ဒီးတန့ၢ်, နန့ၢ်, စံးဖီယီၢ်ဒီးတန့ၢ်, ကဲသီဒီးမဲာ်, ကဲဟးက့ၤခိၣ်န့ၣ်, ပျးလၢဘံလၢကိၢ်ကိၢ်န့ၣ်, ပျးလၢဘံလၢ တၢ်တံၤကတူနံၤကနၣ်မုာ်ဘၣ်, ယတသးသူသိမ့ၢ်အိၣ်တချုးနက့ၤကွၢ်န့ၣ် မၢနံၣ်ဆဲးထီၣ်န့ၣ်နၤ အံၤတၢ်ပှၢ်တခုန့ၣ်, မၢနံၣ်ဆဲးဟဲထီၣ်, ဘၣ်ထီၣ်န့ၣ်နၤ, နဟးနဲၣ်ဒၣ်တဘၣ်နသူၣ်လီၤပာ်, တမ့ၢ်ယတၢ်ဘၣ်ဒီး, ဝဲမုၢ်ဂၤ, ဝဲမုၢ်ဂၤ, အိၣ်ဝဲ, လဲၤယၤ, အီၣ်မီၢ်လဲၤဝါ, ဟးဝဲဒံးခါ, ပ့ၤပ့ၤပ့ၤ, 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 ဝဲဘၣ်တံၢ်, အီၣ်မီၢ်, အနၢ်ဝဲ, ကွဲ, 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 ကွဲတဂၤ, တၢ်သိၣ်ဒီးဖးမုၢ်နၤနၤ, ခွဲးက့ၤ, ထီၣ်ကစၢၢ်ဘၣ်ထီၣ်အိၣ်ဘှံးထီၣ်အိၣ်ဘှံးဒီး, ဘူး, ထံကလံၤလၢအဖိခွါ, ဝဲဒံးခါ အကၢ် ဝဲဒံးခါ, အကၢ်ဘျီ, ဂ့ၤတဂ့ၤ, ပှၤဖျီၣ်ခံတဘ့ၣ်ဒုးကနၤ သးဘီဘံလီၤ နီၢ်ဆံးကါကူမုာ်, တလီၢ်လီၤလိၤလၢ တလီၢ်လီၢ်လီၤလိၤလၢ သးဘီဘံ, မၤလၢလၢကၢ် ဝဲဒံးခါ, မၤတဘၣ်, ပာ်တၢ်ဒိၣ်, ချုးလဲၤပာ်တၢ်ဒိၣ်, ပာ်တၢ်ဒိၣ်, လၢလၢ, အံၤဝဲဒၣ် နဃိညါဒီး ကွံာ်ဒီးခိၣ်သၣ်ခံဆူၣ်ဒံး ဒီးမီၤထူကုာ်, ကဖိထီၣ်လံ နဃိတဘၣ်သး ကဃိထိၣ်ဒီး မင်္ဂလာပါဆရာ မင်္ဂလာပါ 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 နၣ်ရံၣ်ဘၣ်လံ နၣ်ရံၣ်ဘၣ်လံ သးပှၢ်လဲၤယိၣ် ထံကၢ် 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 ဟဲလၢသရၣ်ဒိၣ်ဟံၣ်ဟဲပြူ တၢ်တကး တကးဂ့ၤ ဘၣ်ဘၣ်နၤလီၤ နဟးပြူ ဟးပြူ တၢ်အံၤ အိ န နၤဆ့ၣ်နီၤဝံၤအထုးတၢ်ထုး လၢယွၤကစၢ်နၤ ကယၤခွါဒိၣ် ဟဲတဂၤလီၤနီၤ မ့ၢ်ဒီးဘူၣ်စ့ ဟဲဒီးဘူၣ်စ့ဒီးတၢ်လၢမး တၢ်လၢထီၣ်တၢ်မၤလိ ပြၢစဲးကရိမး တဲဘၣ်ဘၣ် ဒီးဖိပၢ်မးကျၢၤလိာ်သးဘၣ် ကျၢၤဘၣ်တနၢ်ကုသးဒီလီၤ အဝဲ မဟါ